လၢအဂ့ၤနီၤ, ဂီၤမီၢ်တကိးကိးဒံကိးဂၤဒဲးနီၤ တဟါညါအံၤ, ဒီးယဟံးန့ၢ်တၢ်ဆၢကတီၢ်တဟါညါအံၤနီၤ မ့ၢ်လၢယကဟဲစံးဆၢက့ၤ အဝဲ FC fan club သ့ၣ်တဖၣ်အတၢ်သံကွၢ်, ဒီးတၢ်သံကွၢ်ခဲလၢာ်န့ၣ် အိၣ်ဝဲဒၣ် ပတဲယၤလဲၣ် အိၣ်လွံၢ်ထံၣ်နီၤ, တဲတဲဝဲယပာ်ဃုာ်အီၤန့ၣ်ခံထံၣ်, ဒီး the fan club FC တဂၤန့ၣ် အဝဲအဲၣ်ဒိးကနၣ်စ့ၢ်ကီးတၢ်ဂ့ၢ်တခါ, တချုးလၢယစံးဆၢက့ၤ တၢ်သံကွၢ် တၢ်စံးဆၢနီၤ တၢ်သံကွၢ်ခံထံၣ်ဂၤန့ၣ်လၢ FC ခံဂၤဘၣ်န့ၣ် ယကတဲဆိ တၢ်ဂ့ၢ်လၢအကတၢၢ်တထံၣ်ကၠီထီၣ်တၢ်ဖီခိၣ်နီၤ, အဝံသးစူၤလီၤနီၤ, အဝဲတဲဝဲဒ်လဲၣ်နီၤ, တဲဝဲဒၣ် အဲၣ်ဒိးကနၣ်ပှၤဒ့ဒံၣ်ဖိအဂ့ၢ်တစဲးဖိ တဲဝဲဒၣ်, မ့ၢ်နတဲပၠးသ့ဧါဒီး ဘၣ်မနုၤလၢအဘၣ်ဒ့အဒံၣ်လဲၣ်န့ၣ် နီၢ်ကီၢ်ခီန့ၣ် ယဆိကမိၣ်ပှၤကိးဂၤဒဲးန့ၣ် ကသ့ၣ်ညါဝဲနၢ်ပၢၢ်ပှၤဒ့ဒံၣ်ဖိန့ၣ် အိၣ်ထီၣ်သးဒ်လဲၣ် ဘၣ်မတၤဒ်လဲၣ် ဘၣ်ဒ့ဒ်လဲၣ်, တၢ်တဒံးဘၣ်ပှၤလၢညါန့ၣ် အိၣ်ဒီးနူထီပြါသး အိၣ်ဒီးကၠီၤလိၣ်ကၠီၤပၤနီၤ, တရူးကီၢ်တအိၣ် ယိၤကီၢ်တအိၣ် ကီၤလၤဝါကီၢ်တအိၣ်, ဖဲန့ၣ်န့ၣ် ပှၤကလဲၤမၤတၢ်လၢနီၢ်ပူၤသ့ၣ်တဖၣ်န့ၣ်နီၤ အမိၢ်အပၢ်လဲၤ ပှၤကီၢ်ပှၤနးနီၤ လဲၤပာ်အီၤလၢနီၢ်ပူၤဒီး လုၢ်ထီၣ်ဝဲလၢကစၢ်စီၤပၤန့ၣ် ကအိၣ်ဒၣ်ဝဲဖဲနီၢ်ပူၤဒီး ကကဲဒၣ်ဝဲနကုနပျဲၢ်ဖံးန့ၣ်န့ၣ်, အဃိသတးန့ၣ် တၢ်လၢစီၤပၤလၢညါန့ၣ် အမါအါ ဂီၤမီၢ်သကိးနီၤ, အမါအါ, ဒီးအမါန့ၣ်အိၣ်လၢအဆံလၢကယၤန့ၣ် ကမံဃုဝဲကိးဂၤဒဲးန့ၣ် ဒီနံၣ်ကျၢၤမးမံဃုဝဲတဝးဘၣ် အိၣ်စ့ၢ်ကီးနီၤ စီၤပၤတနီၤနီၤန့ၣ် အဃိသတးန့ၣ် စီၤပၤအပျဲၢ်လၢလဲၤမၤတၢ် ကွၢ်ထွဲနီၢ်ပူၤတၢ်အီၣ်တၢ်အီမ့ၢ်ဂ့ၤ ကွၢ်ထွဲနူထီပြါသး တၢ်ရဲၣ်တၢ်ကျဲၤကျိၣ်စ့ စီၤပၤတၢ်ဟးထီၣ်ဟးလီၤ စီၤပၤအဖိအလံၤအဖိမါ အတၢ်ကူတၢ်သိးခဲလၢာ်မ့ၢ်ဂ့ၤန့ၣ် အဝဲသ့ၣ်န့ၣ် မ့မ့ၢ်ပိာ်ခွါန့ၣ် ကဘၣ်ဒ့ဝဲဒံၣ်, တၢ်ဒ့ဒံၣ်န့ၣ် ပဖးလၢတၢ်စံၣ်စိၤတဲစိၤန့ၣ် ပှၤတံၢ်တဲဝဲ နဒံၣ်ဘိဘိန့ၣ်ဖြးလီၤ, ဖြးကလးလီၤ. ဝံၤဘျီဒီးပှၤကျးတ့ၢ်က့ၤဒီးကသံၣ်ကသီဝံၤလီၤ, ဖဲန့ၣ်ပှၤဒ့ဝဲလၢဖိသၣ်ခါနီၤ ဒီးကဆါဃးဃ့အသုနီၤ, ဝဲပတဒ့ဘၣ်နီတဘျီဒီး န့ၣ်ဘၣ်ယၤ ပနီၢ်ဖိသၣ်ခါန့ၣ်တအ့ၣ်ပတၢ်န့ၣ် ညိးထီၣ်န့ၣ်မးန့ၣ် ဆါတမ့ၢ်တၢ်ဂဲၤဒီးနီၤ, ဘၣ်ဘျီဘျီန့ၣ် အီၣ်မူဂံၢ်တိၢ် အီၣ်မ့ၤဒီးမူဂံၢ်တိၢ်ဒီး ဆံၣ်ဆါဖီၣ်လီၤဘၣ်န့ၣ် မးတကိၢ်အူန့ၣ် ဘၣ်ကိးနးတချုးလၢၤ နီၢ်ဖိသၣ်ခါန့ၣ်, နကူးတဲယၤန့ၣ်ဒုးဘၣ်ဒီးကဆါဃးဃ့နီၤ, ဘၣ်ဆၣ်ပှၤကညီလၢအကဲပှၤဒ့ဒံၣ်ဖိဒူၣ်န့ၣ်နီၤ ဟံၣ်ဖိဃီဖိန့ၣ် အိၣ်ဘၣ်မုာ်အီၣ်ဘၣ်ဝံၣ် ကဲထီၣ်ပှၤထူးပှၤတီၤ, အဝဲန့ၣ်ပှၤဒ့ဒံၣ်ဖိနီၤ လၢ ယဟ့ၣ်တၢ်ဒိဖဲတရူးကီၢ်ဒီးယိၤကီၢ်လီၤနီၤ, တၢ်လၢတရူးကီၢ်ပှၤဒ့ဒံၣ်ဖိန့ၣ်နီၤ အိၣ်ဒီးတၢ်စိတၢ်ကမီၤတုၤဒၣ်လဲာ် လၢစီၤပၤဖီလာ်နီၤ ဒိၣ်နီၢ်မ့ၢ်သုးခိၣ်သုးနၢ်တၢ်ပၢတၢ်ပြး လၢစီၤပၤဖီလာ်တဒူၣ်ဒံးနီၤ, ဟ့ၣ်လီၤတၢ်ကလုၢ်လၢတၢ်မၤသံတၢ်မၤဝီသ့ခဲလၢာ်ဘၣ်မနုၤလဲၣ် စီၤပၤန့ၣ် နာ်န့ၢ်အီၤ, အိၣ်နာ်က့ဒီးစီၤပၤအပှၤပိာ်မုၣ်သ့ၣ်တဖၣ်န့ၣ် အဝဲသ့ၣ်န့ၣ် အမၤတသ့ဘၣ်, နတၢ်တအိၣ်န့ၣ် နကမၤဒ်လဲၣ်နီၤ, နတၢ်ဆိကမိၣ်အိၣ်နာ်က့ နမၤတသ့ဘၣ်. အဃိသတးန့ၣ် ကဲပှၤကညီလၢစီၤပၤဒီး နာ်န့ၢ်အီၤစ့ၢ်ကီးဒီးဟ့ၣ်စိဟ့ၣ်ကမီၤ, လၢကီၢ်ကၠီၣ်တဲၣ်န့ၣ်နီၤ အိၣ်စ့ၢ်ကီးဒီး အကတၢၢ်ဝဲ ကတၢၢ်ဝဲဖဲစီၤပၤခွံဂၤတဂၤနီၤ, ဃိးဂၤတဂၤန့ၣ် ကတၢၢ်ထီၣ်လံ, ကတၢၢ်ထီၣ်ဖဲဃိးဂၤတဂၤဒီး ကတၢၢ်လီၤတံၢ်လီၤဆဲးဝဲဖဲစီၤပၤခွံဂၤဂၤန့ၣ်နီၤ, တအိၣ်လၢၤဘၣ်နီၤ. ပှၤကိးဂၤဒဲးအိၣ်က့ၤဒီးတၢ်ခွဲးတၢ်ယာ် တၢ်မၤသးဒ်န့ၣ် ဘၣ်ဃးလၢပှၤဒ့ဒံၣ်ဖိနီၤ, အဝဲတၢ်ဂ့ၢ်တၢတခါ ပှၤဒ့ဒံၣ်န့ၣ် အိၣ်သၢခါ ယတဲနၤ, ပှၤဒ့ဒံၣ်အတၢ်ဂ့ၢ်န့ၣ်အိၣ်သၢခါ, ခံခါတခါန့ၣ် ပှၤဒ့ဒံၣ်လၢဒ့ကွံာ်ဒံၣ်ချံ နီၤ တဒ့ဒံၣ်ဘိဘၣ် ဘၣ်ဆၣ်ဒ့ကွံာ်ဒံၣ်ချံ, အဝဲန့ၣ် တၢ်စံးဝဲလၢပှၤလၢပျၢၤစီၤပၤ, ပှၤကညီအစီၤပၤလၢပျၢၤန့ၣ် နီၤ အဝဲဒ့အပျဲၢ်ဒံၣ်န့ၣ် 30 န့ၣ်, လၢအိၣ်လၢအခီၣ်ထံးန့ၣ် ဒ်သိးလၢကယိကတီဒီးသုတ ကမူၤကမၣ်ဒီးအဖိအမါ အဖိအလံၤတဂ့ၤန့ၣ် အဝဲသ့ၣ်ဒ့ဝဲဒ်န့ၣ် 30 န့ၣ် ကဲတၢ်တဂၤလီၤ. အဝဲန့ၣ်ဒ့ဒ်သိးပှၤဒ့ထီးဒံၣ်ချံန့ၣ်လီၤ ဒီးကူးပဲကွံာ်အီၤခဲလၢာ် ဒံၣ်ချံန့ၣ်, တုၤလၢနကူးပဲကွံာ်ဘျီဒီး လီၤတံၢ်န့ၣ် တၢ်တဘိန့ၣ် မ့ၢ်လၢတဟူးထီၣ်လၢၤဘၣ်နီၤ, ဒီပုၢ်ဒီဝဲၢ်သ့ၣ်တဖၣ် တမ့ၢ်လၢကဟူးထီၣ်လၢၤဘၣ်ဒီး 30 န့ၣ် သံကွံာ်ဝဲခဲလၢာ်န့ၣ် 29 ဂၤကဲက့ၤတၢ်တဂၤ, တဂၤန့ၣ် အိၣ်ဆူၣ်အိၣ်ချ့အိၣ်ဒီးတၢ်ဂံၢ်တၢ်ဘါဘီၣ်သုဒၣ်လဲာ်, ဟးတကဲဟးတသ့တဘၣ်လၢၤဘၣ်. အဝဲန့ၣ် အအိၣ်စ့ၢ်ကီးတၢ်ဒ့ဒံၣ်ခံကလုာ်တကလုာ်နီၤ. ဒီး ပကိးလၢဒ့ဒံၣ်လီၤနီၤ, မ့မ့ၢ်လၢပိာ်မုၣ်ခီန့ၣ် အတၢ်ဒ့ပိာ်မုၣ်ခီန့ၣ် ပတတဲဘၣ်နီၤ, ဘၣ်ဃးဘၣ်, ပတဲလၢဒ့ဒံၣ်နီၤ, သၢခါတခါန့ၣ် အစိၤခဲကနံၣ်အံၤ တၢ်ဒ့ဒံၣ်အဂ့ၢ် အကျိၤခဲကနံၣ်အံၤနီၤ. ဘၣ်ဃးလၢတၢ်ဒ့ဒံၣ်အဂ့ၢ်အကျိၤခါကနံၣ်အံၤန့ၣ် ညီကါကံၤလီၤ. နဒ့ဝံၤနာ်က့န့ၣ် နဖးပျဲၢ်တဘိန့ၣ် ဟူးထီၣ်ယီယီလီၤ. တဘၣ်တၢ်နီတမံၤဘၣ်. ဘၣ်ဆၣ် ဘၣ်တၢ်ဖျးက့ၤဝဲအဖိသၣ်ကျဲဖဲလၢအံၤ အဝဲဒၣ်နတၢ်ခးလၢ်ဖဲန့ၣ် အချံခံတိၢ်န့ၣ်အိၣ်ဖဲအံၤ မ့ၢ်ယၤ ဂိၤမီၣ်တကိးနီၤ. အဒိအချံခံတိၢ်န့ၣ်အိၣ်ဖဲအံၤဒီး အဝဲဒၣ်န့ၣ် ပှၤယီၢ်ထီၣ်ဝဲဒ်အံၤဒီး ပှၤဖီၣ်ဝဲအထူၣ်ဖဲဒီး ပှၤခွဲးတဲဝဲ, ခွဲးတဲဝဲဝံၤဘျီန့ၣ် ပှၤကၢတ့ၢ်ဝဲဒီးလုၢ်တခီတပၤလီၤ ပှၤဆးတ့ၢ်က့ၤဝဲလီၤ. အဝဲန့ၣ်တၢ်ဒ့ဒံၣ်လၢအကၠိခါအံၤ မ့ၢ်တၢ်လဲၤထီၣ်လဲၤထီအဆၢကတီၢ် တမၤဟးဂီၤနတၢ်လိၣ်ဘၣ်ထးဘၣ်ဘၣ်. အဝဲန့ၣ် ပှၤပိာ်ခွါလၢအဒ့ဒံၣ်ကန့ၣ်သ့ၣ်တဖၣ်န့ၣ် မ့ၢ်ပိာ်ခွါတဖၣ်လၢအသးကညီၤဘၣ်အဖိအမါ, အဖိ ပိာ်မုၣ်တနီၤနီၤန့ၣ် အဝဲထးမၤပတဲယၤလၢဖၠးဝံဖိသၣ်ကျဲန့ၣ် တၢ်တဖီၣ်ဒီးဘၣ်, ကအိၣ်စ့ၢ်ကီးတၢ်အိၣ်ဆူၣ်အိၣ်ချ့တဂ့ၤဘၣ်. အိၣ်စ့ၢ်ကီးပှၤတနီၤနီၤလၢအကဲပိာ်ခွါလၢအဲၣ်ဘၣ်အမါဒိၣ်သ့ၣ်တဖၣ်န့ၣ်ဒ့ဝဲ မ့မ့ၢ်ယၤ ယဲဒၣ်ယဒ့တၢ်ဘူၣ်နီၤဘၣ် ယပျံၤဒိၣ်မးနီၤနီၤ, ဒီးတဲတကိးဒီး ယတၢ်မုၣ်ပှၢ် ယတၢ်မုၣ်ပှၢ်တဂၤန့ၣ် ဒ့ကွၢ်ဒီးပှၤယတီ ယဘၣ်တလါဒံး, ယဆိကမိၣ်လီၤသးဒ်ဘၣ်ဃးလၢတၢ်တဘိန့ၣ်ဒ် မ့ၢ်ဒ်သိးလၢပျၢၤဒီး ယတၢ်မ့ၢ်သီၣ်တဲဘၣ်ဖုး, အချံမ့ၢ်လီၤမၢ်ဘၣ်ဖုးဒီး ယဆိကမိၣ်ယအိၣ်မူတမုာ်လၢၤဘၣ် တအိၣ်မူညီလၢၤဘၣ်, တလီၤဆီဘၣ်. သံသံမူမူ မၤမ့ၢ်သ့ ဟူလီၤသံသးလၢ လ့ခိၣ်ဧါလၢလ့ပူၤဧါ မ့တမ့ၢ်ဘျးလီၤစဲးကီး မ့တမ့ၢ်ဟးလီၤသးဒီးသ့ၣ်နါဘၣ်ဒီး ကမုာ်ဒၣ်ဃီနီၤ. ဘၣ်ဆၣ်န့ၣ် ပှၤဒ့ဒံၣ်အကၠိခါန့ၣ် ကိညါထီၣ်ဝဲနီၤ, ကိညါထီၣ်ဒီးတၢ်သိၣ်တၢ်သီတလဲသးလၢ ခီဖျိလၢဖိတအိၣ်လၢၤဘၣ်တၢ်လီၤ. တၢ်ဟူးတၢ်ဂဲၤခဲလၢာ်ခဲဆ့တဒ်သိးလၢခံလၢပျၢၤဘၣ်. တၢ်ဒ့ဒံၣ်န့ၣ် အဂ့ၢ်အကျိၤန့ၣ် ဖုၣ်ဖုၣ်ကိာ်ဖိပှဲၤန့ၣ်နီၤ. အတၢ်စံးဆၢခံထံၣ်တထံၣ်လၢ အဝဲ fan club FC သံကွၢ်ဝဲန့ၣ်နီၤ တဟ့ၣ်ယၤဒီးလံာ်စီဆှံအဆၢမုၢ်နီၤ ယဘၣ်စံးဘျုးစံးဖှိၣ်ဧါ. ယသ့ၣ်ညါလၢတမ့ၢ်ပှၤယိယိဘၣ်, မ့ၢ်ပှၤကူၣ်ဘၣ်ကူၣ်သ့လီၤ. ဒီးအမၤစၢၤယၤစ့ၢ်ကီး လၢတၢ်ကွၢ်လံာ်ကွၢ်လဲၢ်စ့ၢ်ကီး ဒ်သိးယတဲန့ၣ်နီၤ မုၢ်ကီၢ်န့ၣ် ဖဲ 1 မိၤၡ့ 38 ဆၢဖိ 16 ဒီးဆူညါန့ၣ် တဲဝဲဒၣ် စီၤယူဒၤန့ၣ် ဃ့ခးဒဲၣ်မုၣ်, ပတဲလၢဃ့မံဃုာ်ဒီးအဒဲၣ်မုၣ်မးဒီး ကဟ့ၣ်ဝဲမဲာ်တဲးလဲးဖိ မဲာ်တဲးလဲးမိၢ်ဖိတဒုန့ၣ် အတသ့ၣ်ညါအဒဲၣ်မုၣ်ဘၣ်န့ၣ် မ့ၢ်အဘၣ်မနုၤလဲၣ် မ့ၢ်အမူၤတခီ ခီဖျိမ့ၢ်အမဲာ်ဟံးလၢစပံးထံခီ အမူၤသံးတခီန့ၣ် အနီၢ်ကီၢ်ခီန့ၣ် အတမ့ၢ်ဘၣ်နီၤ, အတမ့ၢ်ဘၣ်. နာ်က့ပှၤလၢပျၢၤန့ၣ် အအီသံးအီစပံးထံဒုကဝံၣ်နီၤ, ယကဟဲအဲၣ်ဒိးစံးဆၢဖုၣ်ဖုၣ်ဒ်အံၤလီၤနီၤ. တၢ်လၢကၠိလၢညါဖဲန့ၣ် တၢ်လၢ မၤဆိလၢစီၤယူဒၤ စီၤယူဒၤန့ၣ်နီၤ, လၢပှၤအံၣ်စရ့လး 12 ဒူၣ်အကျါန့ၣ် အဝဲမ့ၢ်ပှၤတဂၤ, အဝဲမ့ၢ်ပှၤတဂၤလၢအံၣ်စရ့လးအကျါ 12 ဒူၣ်လီၤ. အဃိန့ၣ် တၢ်တထံၣ်န့ၣ် ယဆိကမိၣ်သးလၢ ယတၢ်ဆိကမိၣ်မး, ယတၢ်ဆိကမိၣ်န့ၣ် ကမ့ၢ် အဝဲတဒိကနၣ်ယွၤအတၢ်မၢဘၣ်. ကစၢ်ယွၤမၢလၢ ကလဲၤထီၣ်ဖိက့ၤဒီး အဝဲနီၤ, အဝဲကၠီအမါန့ၣ်, နချံနသၣ်ကလီၤစၢၤလီၤသွဲၣ်ဒၣ်ဝဲအဝဲန့ၣ် တမၤဝဲဘၣ်. လဲၤမံဃုာ်ဝဲနာ်က့ဒီး ပမ့ၢ်တဲလိၤလိၤန့ၣ် ထုးတပျၢ်ကွံာ်ဝဲဒီး အထူပှဲၤတမှံတၢ်လၢဟီၣ်ခိၣ်ချၢဃံလၢတၢ်ချၢ, လၢတၢ်ချၢန့ၣ် ဒၢထီၣ်တသ့ဘၣ်. အဝဲန့ၣ် ကမ့ၢ်တၢ်လုၢ်သ့ၣ်ခါမတၤတခါ, လုၢ်သ့ၣ်ခါမတၤ ယွၤတၢ်မၢလီၤတခါအဃိသတးန့ၣ် ကမ့ၢ်တၢ်စံၣ်ညီၣ်တခါလၢအဝဲသ့ၣ်အဂီၢ် အဂီၢ်ဒၣ်ဝဲ. တၢ်လၢအရ့ဒိၣ်ကတၢၢ်န့ၣ် အသ့ၣ်ညါဝဲဧါ တသ့ၣ်ညါဝဲဧါ တလိၣ်ဘၣ်နီၤ. ပှၤပိာ်မုၣ်လၢပျၢၤန့ၣ် အမ့မ့ၢ်ပှၤမုၣ်ကနီၤန့ၣ် ကသိးတၢ်တမျိုး, မ့မ့ၢ်ပှၤမုၣ်ပှၢ်န့ၣ် ကသိးတၢ်မျိုး, မ့မ့ၢ်ပှၤဃဲသဲမုၣ်ဖိန့ၣ် ကကးဘၢဒီးမဲာ် တၢ်လၢကးဘၢထီၣ်မဲာ်တဘျီဃီန့ၣ် အဝဲထံၣ်ဝဲအမံၤပှၢ်န့ၣ်ဒီး ခံမံၤတမံၤ ဘၣ်တဘၣ်န့ၣ် ကသ့ၣ်ညါဝဲလၢ အမံၤပှၢ်န့ၣ် သ့ၣ်ညါဝဲအမံၤပှၢ်တကံဒ်လီၤဒီး တဲလၢကဟ့ၣ်ယမၢယအိၣ်ခိးဒီး အဲၣ်နဝၤဒံးတဂ့ၤ, ကဟ့ၣ်နၤဖိခွါ ဒီးဖဲန့ၣ်ဒီး တဟ့ၣ်ဝဲဒံးက့ဘၣ်န့ၣ် အဃိသတးန့ၣ် အဒဲၣ်မုၣ်ထံၣ်အီၤဒီး တၢ်လၢပှၤပိာ်မုၣ်လၢညါ တၢ်လိၣ်ဘၣ်ထးဘၣ်ကအိၣ်ယံာ်တၢ်အိၣ်အနံၣ်ယံာ်အလါယံာ်နီၤ ဂိၤမီၣ်တကိးဒီပုၢ်ဒီဝဲၢ်သရၣ်သမါသ့ၣ် အဃိသတးန့ၣ် ကူၣ်ထီၣ်ဝဲတၢ်ဒီးကျၢၢ်ဘၢဝဲသးဒ်သိးပှၤဃဲသဲမုၣ်ဖိဒီး ဖဲန့ၣ်အမံၤပှၢ်လဲၤဒီးထံၣ်အီၤဒီး ဃ့မံဃုာ်အီၤဒီး အၢၣ်လီၤအီလီၤ ဘၣ်ဆၣ်ဝဲတဟံးတၢ်နီတမံၤဘၣ် ဟံးဃာ်ဝဲအနီၣ်ကံ အတၢ်ပနီၣ်တခါဒီးအနီၣ်ထိးဘိတခါ, တၢ်လၢအရ့ဒိၣ်ကတၢၢ်န့ၣ် အစိၤဖဲန့ၣ် ဘၣ်မတၤဒုလၢ အဘၣ်မံဃုာ်ဒီးအဒဲၣ်မုၣ်လဲၣ်နီၤ, မ့ၢ်အမူၤသံးတခီဧါ တၢ်တခါန့ၣ် အစိၤဖဲန့ၣ်န့ၣ် တၢ်စံးဆၢလၢယစံးဆၢနၤသ့နီၤ, ပှၤလၢသံကွၢ်ယၤတဂၤန့ၣ် ဝံသးစူၤလီၤ, မ့ၢ်ကမၣ်ဒီး တဲနၢ်ပၢၢ်က့ၤယၤနီၤ. ဖဲန့ၣ်အစိၤခါန့ၣ် တၢ်သိၣ်တၢ်သီတၢ်ဘျၢတအိၣ်ဒံးဘၣ်. ကစၢ်ယွၤတဟ့ၣ်လီၤ တၢ်သိၣ်တၢ်သီတၢ်ဘျၢလၢပှၤဟီၣ်ခိၣ်ဖိဒံးဘၣ်. အဃိန့ၣ် ပှၤလၢအဲၣ်ဒိးအိၣ်မူဒီး အိၣ်မူမူလံၤမူလၢ် ခိၣ်ခံခိၣ်ကမၣ် တၢ်ဂ့ၢ်တၢ်ကျိၤလၢကလဲၤဝဲဘၣ်ဘၣ်မ့ၢ်မ့ၢ်န့ၣ် တအိၣ်ဒံးဘၣ်, တၢ်ဘျၢတအိၣ်ဒံးဘၣ်, တၢ်ဘျၢအိၣ်ထီၣ်က့ၤလၢစီၤမိၤၡ့အစိၤ, မ့ၢ်န့ၣ် တၢ်သိၣ်တၢ်သီတၢ်ဘျၢလၢကစၢ်ယွၤဟ့ၣ်လီၤတၢ်သိၣ်တၢ်သီတၢ်ဘျၢ, နီၢ်ပှၤလၢအမၤလိဘၣ်ဘၣ်ဃးလၢ law သ့ၣ်တဖၣ်န့ၣ် အခီၣ်ထံးခီၣ်ဘိန့ၣ် ကသ့ၣ်ညါဝဲ ဟီၣ်ခိၣ်ဒီဘ့ၣ်န့ၣ် တၢ်သိၣ်တၢ်သီတၢ်ဘျၢကဲထီၣ်သး နမၤလိနာ်က့လၢ university ဧါလၢ ကၠိဖဲလဲၣ်တဖျၢၣ်ဖျၢၣ်လၢဟီၣ်ခိၣ်ဒီဘ့ၣ်န့ၣ် တၢ်သိၣ်တၢ်သီတၢ်ဘျၢခီၣ်ထံးတၢတထံၣ်န့ၣ် ပှၤကသိၣ်လိနၤဒ်အံၤ, တၢ်သိၣ်တၢ်သီဟဲကဲထီၣ်သးခီၣ်ထံးစးထီၣ်သးခီၣ်ထံးဖဲလဲၣ်န့ၣ် အဝဲန့ၣ်တၢ်စံးဆၢန့ၣ် အိၣ်ဝဲဒၣ်လၢကစၢ်ယွၤဟ့ၣ်လီၤဝဲတၢ်သိၣ်တၢ်သီတၢ်ဘျၢဆိကတၢၢ်န့ၣ် လၢစီၤမိၤၡ့လီၤ. အခီၣ်ထံးခီၣ်ဘိဒီးယမၤလိဘၣ်မး အဝဲန့ၣ် ပှၤကိးဂၤဒဲးဒီး ယဆိကမိၣ်လၢမ့ၢ်မၤလိဘၣ်ဃး law န့ၣ် အတၢ်ဟဲကဲထီၣ်သးဂ့ၢ်န့ၣ် အိၣ်ဒီးအဖံန့ၣ်, နီၢ်စးထီၣ်ဖံန့ၣ် ပှၤဟီၣ်ခိၣ်ဖိသ့ၣ်တဖၣ်အိၣ်က့ၤဒီး အရူအသဲး လဲၤကျဲဘၣ်မး လဲၤပိာ်ဝဲတၢ်သိၣ်တၢ်သီတၢ်ဘျၢခံ ပှၤလၢအမၤကမၣ်သ့ၣ်တဖၣ်ဒီး ကဘၣ်တူၢ်ဘၣ်ဝဲတၢ်ကမၣ်န့ၣ်နီၤ, အလဲၤသးကန့ၣ်နီၤ, မ့မ့ၢ်တၢ်တခါအံၤဒီး ယစံးဆၢညီပှဲၤပှဲၤအံၤလီၤ ယတဲတၢ်န့ၣ် အကယံာ်တလၢဘၣ်ဖုးနီၤ, တသ့ၣ်ညါဝဲလၢအဒဲၣ်မုၣ်ဧါ, သ့ၣ်ညါဝဲဧါဒီး ယတဲတဘၣ်ဘၣ်, ဘၣ်ဘၣ်ဆၣ်ဒီး ယဆိကမိၣ်တသ့ၣ်ညါဘၣ်, ဆိကမိၣ်လၢပှၤဃဲသဲမုၣ် တၢ်ဘၣ်ကးဘၢမဲာ်မး ပှၤဃဲသဲမုၣ်န့ၣ် ကးဘၢသးဒီးကးဘၢဒီးမဲာ် အတၢ်ကူတၢ်သိးတဒ်သိးလၢပှၤ ယိယိဖိမုၣ်ဘၣ်. အဃိသတးန့ၣ် အဝဲဒၣ်ဒီး အအိၣ်ဒီးအသွံၣ်အိၣ်ဒီးအထံက့ၤ, ဘၣ်သး ပမ့ၢ်တဲန့ၣ် ဘၣ်သးလိၣ်ဘၣ်တၢ်ကံၢ်ကးထံးက့ၤအသး စီၤယူဒၤန့ၣ်နီၤ, တၢ်အိၣ်က့ၤဝဲတဂၤဒီးအမါဒီးသံသဒၣ်အီၤက့ၤဒီး အဃိသတးန့ၣ်ဒီးထံၣ်ဝဲဒီး အတၢ်ဆိကမိၣ်ဆိကမးထီၣ်ဝဲဖဲန့ၣ် ကလဲၤသးကန့ၣ် တၢ်ဟဲကဲထီၣ်သးဘၣ်မနုၤလၢအမံဃုာ်ဒီး ဃ့မုၢ်ဒီးဒဲမုၣ်လၢဟ့ၣ်ဝဲမဲာ်တဲးလဲးဖိလဲၣ်န့ၣ် လီၤတံၢ်န့ၣ် ယဆိကမိၣ်တသ့ၣ်ညါဘၣ်. တၢ်ခံမံၤတမံၤန့ၣ် ဖဲန့ၣ် တၢ်သိၣ်တၢ်သီတၢ်ဘျၢတအိၣ်ဒံးဘၣ်, ကစၢ်ယွၤတဟ့ၣ်လီၤတၢ်သိၣ်တၢ်သီတၢ်ဘျၢဒံးဘၣ်. သၢထံၣ်တထံၣ်န့ၣ် ခီဖျိလၢအဝဲတဒိကနၣ်ယွၤကလုၢ်ဘၣ်အဃိဒီး ယဆိကမိၣ်န့ၣ် အဝဲကမ့ၢ်တၢ်လီၤတူာ်လီၤကာ်စ့ၢ်ကီးလၢအဂီၢ်ဒီး လွံၢ်ထံၣ်ထံၣ်န့ၣ် တၢ်အၢၣ်လီၤဒီးအဒဲမုၣ်လၢကဟ့ၣ်ဝဲလၢအဖိလၢခံဂၤတဂၤန့ၣ်ဒီး တဟ့ၣ်ဝဲက့ၤဘၣ်အဃိသတးန့ၣ် အဒဲမုၣ်ဃီတၢ်ကူၣ်ထီၣ်ဖးလီၤကအိၣ်က့ၤဧါ, ယဆိကမိၣ်ကန့ၣ်မး, မ့ၢ်ကမၣ်ဒီး fan club FC ဒီးတဲကျၢၤဘၣ်က့ၤယၤနီၤ. ကဲ တၢ်သံကွၢ်ခံထံၣ် ခံဂၤတဂၤနီၤ, ခံထံၣ်တထံၣ်န့ၣ် တဲဝဲ ယဘၣ်သးသံကွၢ်တၢ်နီၤ, တၢ်န့ၣ် တဲဝဲ တၢ်တထံၣ်န့ၣ် ဘၣ်မနုၤလၢနီၢ်အံၣ်အုဒီးစီၤအၤဒၣ်အိၣ်ဘ့ၣ်ဆ့ဒီးထံၣ်လီၤက့ၤအက့ၢ်အဂီၤလဲၣ်နီၤ, တၢ်တထံၣ်န့ၣ် နီၢ်ကီၢ်န့ၣ် တၢ်လၢနီၢ်အံၣ်အုစီၤအၤဒၣ်န့ၣ် အိၣ်ဘ့ၣ်ဆ့ဖးယံာ်လံလၢကစၢ်ယွၤတ့လီၤန့ၣ် အဝဲန့ၣ်မ့ၢ်တၢ်စံးဆၢလၢယစံးဆၢနၤ, ကစၢ်ယွၤတ့လီၤန့ၣ် အိၣ်ဘ့ၣ်ဆ့ဖးယံာ်လံ ဘၣ်ဆၣ်ယွၤအစိကမီၤအသူးသ့ၣ်ပှိၤပှီ ဟုဘ့ၣ်ကယၤဘၢန့ၣ် အဝဲတထံၣ်လိာ်သးလၢအိၣ်ဘ့ၣ်ဆ့ဘၣ်, အဝဲအိၣ်ဝဲဃံဃံလၤလၤ ဒီးက့ၢ်ဂီၤလၢအတဖျါလိာ်ခိၣ်ဘၣ်. ဘၣ်ဆၣ်တုၤဖဲလၢအဝဲတဒိကနၣ်ယွၤကလုၢ်ဘၣ် လုၢ်သ့ၣ်ခါမတၤယွၤတၢ်သိၣ်တၢ်သီတဘျီဃီန့ၣ်ဒီး ကစၢ်ယွၤစိကမီၤသူးသ့ၣ်န့ၣ်ဟးထီၣ်လၢအကိာ်ပူၤတဘျီဃီန့ၣ် အဝဲထံၣ်လီၤက့ၤသးလၢအအိၣ်ဘ့ၣ်ဆ့န့ၣ်လီၤ. အဝဲန့ၣ်တၢ်စံးဆၢမ့ၢ်နီၤ. ဒီးခံထံၣ်တထံၣ်န့ၣ် တဲဝဲနီၤ သံကွၢ်ယၤလၢတၢ်ဒဲးဘးအခီပညီမ့ၢ်တၢ်မနုၤလဲၣ်ဒီး တၢ်ဒဲးဘးအဘူးလဲၣ်န့ၣ်မ့ၢ်တၢ်မနုၤလဲၣ်. တၢ်ဒဲးဘးအခီပညီန့ၣ် မ့ၢ်တၢ်တဒိကနၣ်ကစၢ်ယွၤဘၣ်. တၢ်ဒဲးဘးအခီပညီအိၣ်ဒီဒူၣ်, ဘၣ်ဆၣ်ယကတဲလၢအဖုၣ်ဖုၣ်လီၤ တၢ်ဒဲးဘးအခီပညီန့ၣ် အိၣ်ဒီဒူၣ်ဒီထၢညါ. အဝဲတၢ်ဒဲးဘးခီပညီမ့မ့ၢ်ဘၣ်ဃးဒီးတၢ်တခါ မ့ၢ်တၢ်တဒိကနၣ်ယွၤတၢ်သိၣ်တၢ်သီအကလုၢ်ဘၣ် တမၤထွဲဘၣ် မ့ၢ်တၢ်လုၢ်သ့ၣ်ခါပတၢ်ယွၤအတၢ်သိၣ်တၢ်သီအဃိန့ၣ် အဝဲန့ၣ်မ့ၢ်တၢ်ဒဲးဘးလီၤ. တၢ်ဒဲးဘး ဒီးလၢလံာ်စီဆှံအတီၢ်န့ၣ်ကွဲးဝဲနီၤ တၢ်ဒဲးဘးန့ၣ် မ့ၢ်တၢ်မၤကမၣ်မုၣ်ကမၣ်ခွါန့ၣ် အဝဲမ့ၢ်န့ၣ် မ့ၢ်တၢ်ဒဲးဘးန့ၣ် ထံၣ်ပှၤပိာ်မုၣ်ဒီး နသးအိၣ်ထီၣ်ညီ ဟ့ၣ်တၢ်တဂၤ ယမ့ၢ်စဲးကူဒုးဘၣ်ဒီးကမုာ် ပိာ်ခွါတဂၤ ဘၣ်ဒီးမ့ၢ်ဖီၣ်ဟုယၤကမုာ် ပိာ်မုၣ်ဂၤ ယမ့ၢ်ဖီၣ်ဟုကမုာ် အဝဲန့ၣ်ကဲစ့ၢ်ကီးတၢ်ဒဲးဘးလၢနသးနမၤစ့ၢ်ကီးတၢ်ဒဲးဘးန့ၣ်လီၤ. ဒီးတၢ်ဒဲးဘးတခါဒီးန့ၣ် လၢမုၣ်ဒီးမုၣ်ခွါဒီးခွါန့ၣ် အဝဲမ့ၢ်စ့ၢ်ကီးတၢ်ဒဲးဘးဖးဒိၣ်တခါ, ဒီးတၢ်ဒဲးဘးအဒိၣ်တခါဒီးန့ၣ် မ့ၢ်တၢ်ဒဲးဘးလၢတၢ်မၤသံပှၤကညီလီၤ. တၢ်မၤသံပှၤကညီန့ၣ်မ့ၢ်တၢ်ဒဲးဘးလၢကစၢ်ယွၤထီဒါဝဲ, တမ့ၢ်လၢတၢ်ဒုးတၢ်ယၤဘၣ်, မ့မ့ၢ်လၢနလဲၤထီၣ်ဒုးဒုၣ်ဒါ နမၤသံဒုၣ်ဒါန့ၣ် အဝဲန့ၣ် အလဲၤကသးလီၤဆီတမံၤ, တၢ်လၢလံာ်စီဆှံပူၤနာ်က့ တၢ်မၤသံမၤဝီအိၣ်လၢတၢ်ဒုးတၢ်ယၤတၢ်မၤနၢၤ, ဘၣ်ဆၣ်နာ်က့ နမ့ၢ်တမၤသံ နတံၤသကိးပှၤဟီၣ်ခိၣ်ဖိကဒဲကဒဲလၢတမ့ၢ်ပှၤသုးဖိသံၣ်ဖိန့ၣ် အဝဲန့ၣ်မ့ၢ်စ့ၢ်ကီးတၢ်ဒဲးဘး, ဒီးတၢ်ဒဲးဘးန့ၣ် အဘူးအလဲန့ၣ် မ့ၢ်ဒၣ်တၢ်သံန့ၣ်လီၤ. တမ့ၢ်တၢ်ဂၤဘၣ်. တၢ်ဒဲးဘးအဘူးအလဲန့ၣ်မ့ၢ်တၢ်သံလီၤ. ဒီးလၢရိမ့ၤပူၤန့ၣ် ဝဲ စီၤပီလူးတဲဝဲဒၣ်နီၤ, ပ ပှၤခဲလၢာ်မၤတၢ်ဒဲးဘးဒီးတချုးန့ၢ်ဘၣ်ယွၤလၤကပီၤ, ဒီးတၢ်ဒဲးဘးန့ၣ် အဘူးအလဲမ့ၢ်တၢ်သံလီၤ. တၢ်ဘျုးဒိၣ်မးလၢ ပှၤဟဲလၢဟဲသံကွၢ်ယၤဒီး အမၤစၢၤက့ၤစ့ၢ်ကီး ယတၢ်ဆိကမိၣ်ယ memory ဒီးဟးက့ၤကဒါက့ၤစ့ၢ်ကီး, ဒီး ယစံးဘျုးဘၣ်ဒိၣ်မးနီၤ, ယတမ့ၢ်သရၣ်ဘၣ်နီၤ, ဒီးယတမ့ၢ်ပှၤလၢအဖျိလံာ်စီဆှံကၠိယဲၢ်ဘၣ်အဃိသတးန့ၣ် ကဲထီၣ်တၢ်ဆိကမိၣ် ကိးတခါလၢယဂီၢ်က့ၤဒီး ယကျဲးစၢး ဃုဖးက့ၤ ဒ်သိးလၢအဟ့ၣ်လီၤယၤလံာ်စီဆှံဆၢတဂၤန့ၣ်ဒီး ယဖး ယဆိကမိၣ်ထံအီၤကယီကယီဒီး တၢ်အစိၤဖဲန့ၣ်ဒုး ကမ့ၢ်ဘၣ်သ့ၣ်သ့ၣ်နီၤ, တၢ်သိၣ်တၢ်သီတၢ်ဘျၢတအိၣ်ဒံးဒီးနီၤ, အဃိသတးန့ၣ် တၢ်အိၣ်မူန့ၣ် တလဲၤလၢအဂ့ၢ်အကျိၤ တလဲၤလၢအအိၣ်ဒီးတၢ်ဘျၢဘျ့ဘျ့ဆှီဆှီလၢအဘၣ်အကျိၤအကျဲဘၣ်နီၤ, အဃိသတးန့ၣ် အဝဲန့ၣ်မ့ၢ်လၢ အဘၣ်တဘၣ်သ့ၣ်ညါဘၣ်နီၤ, မ့ၢ်တဘၣ်ဘၣ်ဒီး ဃ့ကညး ပှၤလၢသံကွၢ်တၢ်သ့ၣ်တဖၣ်ဟးက့ၤတဲကျၢၤဘၣ်က့ၤယၤ ဒ်သိးလၢကကဲထီၣ်ယတၢ်နၢ်ပၢၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မး ယွၤဆိၣ်ဂ့ၤသုကိးဒံကိးဂၤလီၤ. ပှဲၤဒီးတၢ်ယူးယီၣ်ပာ်ကဲအါ